သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ December ထီၣ် 15 သီ, 2021 ဒီးပကမၤလိသကိးလံာ်ထါစံးထီၣ်ပတြၢၤအယုၢ် 45 အဆၢဖိ 1 ပလၢ 17 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နမ့ၢ်ပယွၤပကစၢ်ဒီးပစီၤပၤလီၤ. နဆှၢပှၤလၢနံၣ်တနံၣ်အတီၢ်ပူၤ, ဒီးကဲပတုၤလၢလါ December တဝာ်, ဒ်ဒီးပစံးဘျုးက့ၤနၤအသိးန့ၣ်ဒီး ပမၤလိကစၢ်ယွၤအကလုၢ်ကထါလၢနံၣ်တနံၣ်အတီၢ်ပူၤဒီးမုာ်ဒိၣ်မးလီၤ. တၢ်လၢခီဖျိတၢ်ကီတၢ်ခဲမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ်ဒီး နအိၣ်ဒီးပှၤ နကွၢ်လီၤပှၤ နဆိၣ်ဂ့ၤပှၤဒီးတၢ်ဘျုးလီၤ. ဒီးအကတီၢ်ဒီးနၣ်ရံၣ်အံၤန့ၣ် ပအိၣ်ကတဲာ်ကတီၤပသးလၢပကမၤလိကစၢ်ယွၤအကလုၢ်ကထါ ကစၢ်ကအိၣ်ဒီးပှၤ ခွဲးသိးခွဲးပျီပသး ပတၢ်ဆိကမိၣ်ဆိကမး ခွဲးသိးခွဲးပျီ ပတၢ်ထံၣ်ပတၢ်နၢ်ဟူသ့ၣ်တဖၣ် ကမ့ၢ်ဝဲတၢ်လၢအဘၣ်ကစၢ်ယွၤအသး ဒီးမၤကပီၤထီၣ်ပသးကသ့ဒၣ်ဝဲ, ဒီးဆိၣ်ဂ့ၤက့ၤပှၤတဂၤဘၣ်တဂၤဒီးပဟံၣ်ဖိဃီဖိ ပဒူၣ်ဖိထၢဖိ ဒူသဝီတၢ်အိၣ်ဖှိၣ်ဖိ, ကစၢ်ကွၢ်က့ၤပှၤ ကစၢ်ဆိၣ်ဂ့ၤက့ၤပှၤလၢတၢ်မၤလိကစၢ်ယွၤအကလုၢ်ကထါပူၤကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ထါစံးထီၣ်ပတြၢၤအယုၢ် 45 အဆၢဖိ 1 ပလၢ 17 တၢ်ဂ့ၢ်မိၢ်ပှၢ်န့ၣ် အဝဲခ့ခါကျိာ်န့ၣ်စံးဝဲဒၣ် စီၤလိၣ်စီၤပၤအတၢ်ဒိးတ့ဒိးဖျီအသးအတၢ်သးဝံၣ်အံၤန့ၣ်လီၤ. အဝဲအံၤန့ၣ်န့ၣ်မ့ၢ်ဝဲဒၣ် စီၤပၤစီၤၡလိၤမိၣ် အတၢ်ဒိးတ့ဒိးဖျီအသးအတၢ်သးဝံၣ်, ဒီးခ့ခါကျိာ် ဒီးအဝဲ J. Vernon McGee အံၤန့ၣ်တဲဝဲဒၣ်လၢ The coming of Christ to establish his kingdom အဝဲန့ၣ် ကစၢ်သးဘိယ့ၣ်ၡူးခရံာ်ကဟဲဒ်သိးဒီးအဝဲကသူၣ်လီၤအဘီအမုၢ်န့ၣ်လီၤ. Harper Study Bible န့ၣ် အဝဲစံးဝဲဒၣ်လၢ The King's Coming, The King's Marriage အဝဲစီၤပၤအတၢ်ဒိးတ့ဒိးဖျီအသးန့ၣ်လီၤ. ဒီးလၢပှၤလၢပကမၤလိသကိးဒုဒီး ပကမၤ အတၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် လၤပီၤဟုညီၣ်ဒိၣ်စီၤပၤ ဒိးတ့ဖျီသးပှဲၤတၢ်လၤ, အခီပညီန့ၣ် မ့ၣ်ၡံအၤစီၤပၤလၢအပှဲၤဒီးတၢ်လၤတၢ်ကပီၤတၢ်ကဟုကညီၢ် အဝဲဒၣ်ဒိးတ့ဒိးဖျီအသးအိၣ်ဒီးတၢ်လၤတၢ်ကပီၤအံၤန့ၣ်လီၤ. အဝဲအံၤန့ၣ်န့ၣ်ဒီး historical background န့ၣ်န့ၣ် မ့ၢ်တၢ်လၢအမၤအသးလၢ 1 စီၤပၤအဆၢဒိၣ် 3, 1 စီၤပၤ အဆၢဒိၣ် 3 အဆၢဖိ 1 ဒီးအဆၢဖိ 9 14 လီၤ. 1 စီၤပၤအဆၢဒိၣ် 3 အဆၢဖိ 1 န့ၣ်စံးဝဲဒၣ်, ဒီးစီၤၡလိၤမိၣ်ဒီသိၣ်ဒီသီဒီးအဲၤကူပတူးအစီၤပၤဖၤရိၤ, ဒီးဟံးန့ၢ်ဖၤရိၤအဖိမုၣ်, ဒီးဟဲစိာ်အီၤဆူစီၤဒၤဝံးအဝ့ၢ်ပူၤ, တုၤအမၤဝံၤအဟံၣ်ဒၣ်ဝဲ, ဒီးယွၤအဟံၣ်, ဒီးဝ့ၢ်ခိၣ်ဒူဝးတရံးယရူၤၡလ့ၣ်န့ၣ်လီၤ. အဝဲအံၤန့ၣ် စီၤပၤစီၤၡလိၤမိၣ်ဒီသိၣ်ဒီသီ, တမ့ၢ်ဒီသိၣ်ဒီမှံဝဲန့ၣ်လီၤ. အခီပညီန့ၣ် အဝဲဒၣ်န့ၣ် ကမၤတၢ်ဃူတၢ်ဖိး ဒီးအဲၤကူပတူးအစီၤပၤ, ဒီးအဝဲဒၣ်ဒိးတ့ဒိးဖျီအသးဒီးအဲၤကူပတူးအနီၢ်ပၤမုၣ်, ဒီးအဝဲဘှီထီၣ်အဟံၣ်, ဒီးအဝဲဘှီထီၣ်ဝဲဒၣ်တၢ်လုၢ်ဟံၣ်ဒီးဝ့ၢ်အခိၣ်ဒူသ့ၣ်တဖၣ်ဝံၤဝဲဒၣ်အံၤန့ၣ်လီၤ. ဒီး 1 စီၤပၤအဆၢဒိၣ် 9 အဆၢဖိ 24 စးမးန့ၣ်စံးဝဲဒၣ်, မ့မ့ၢ်ဖၤရိၤအဖိမုၣ်ဟဲထီၣ်လၢစီၤဒၤဝံးအဝ့ၢ်ပူၤဆူအဟံၣ် လၢအမၤဝဲလၢအဂီၢ်လီၤ. တနံၤတစု တ့ဝဲလၢ မံလိလီၤ. အခီပညီန့ၣ်န့ၣ် ဘှီန့ၢ်နီၢ်ပၤမုၣ်အဟံၣ်လီၤလီၤဆီဆီ, ဒီးအခီပညီန့ၣ်န့ၣ် အဲၤကူပတူးအစီၤပၤထံဖိကီၢ်ဖိသ့ၣ်တဖၣ်န့ၣ် ဆှၢထီၣ်ဝဲဒၣ်နီၢ်ပၤမုၣ် ဒီးအတၢ်ဒိးတ့ဒိးဖျီအသးဒီးစီၤပၤစီၤၡလိၤမိၣ် လၢအတၢ်မၤသကိးတၢ်ဒီသိၣ်ဒီသီအံၤန့ၣ်လီၤ. ဒီးအဝဲအံၤန့ၣ် ထါဝဲန့ၣ် တမ့ၢ်ထဲလၢ historical background ဘၣ်, မ့မ့ၢ်တခီန့ၣ်ဒီး မ့ၢ်စ့ၢ်ကီးတၢ်လၢ future တၢ်ကမၤအသးဆူညါ တၢ်တ့တၢ်ဖျီ တၢ်သူၣ်ခုသးခု သူၣ်ဖှံသးညီသ့ၣ်တဖၣ်အံၤန့ၣ် ကအိၣ်ဒီး ပကစၢ်သးဘိယ့ၣ်ၡူးခရံာ်ဒီးအပှၤဂီၢ်မုၢ်, အဝဲအံၤန့ၣ်န့ၣ် မ့ၢ်တၢ် background အတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်လီၤ. တၢ်ကလုၢ်ထူအံၤန့ၣ်န့ၣ် မ့ၢ်ဖဲအဆၢဖိ 6 လီၤ. အဆၢဖိ 6 န့ၣ်စံးဝဲဒၣ်, နလီၢ်ပစိာ်ယွၤဧၢ, အိၣ်ဝဲအစိၤစိၤအဃၣ်ဃၣ်လီၤ. နဘီနမုၢ်အနီၣ်ထိး စီၤပၤန့ၣ် မ့ၢ်တၢ်တီတၢ်လိၤအနီၣ်ထိးလီၤ. အခီပညီန့ၣ်န့ၣ် ယွၤပၢတၢ်အစိၤစိၤအဃၣ်ဃၣ်, အဝဲအံၤဒီးအနီၣ်ထိးန့ၣ် မ့ၢ်စီၤပၤအတၢ်တီတၢ်လိၤအနီၣ်ထိးလီၤ. နဘီနမုၢ်အနီၣ်ထိးစီၤပၤန့ၣ် မ့ၢ်တၢ်တီတၢ်လိၤအနီၣ်ထိးအံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် လံာ်စီဆှံအပူၤန့ၣ် ယၢၤထီၣ်ဝဲတၢ်တ့တၢ်ဖျီ အတၢ်မၤအသးသ့ၣ်တဖၣ်တဘျီဘၣ်တဘျီန့ၣ်လီၤ. အခီပညီန့ၣ်န့ၣ်လၢ လံာ်ယိၤဟၣ်အဆၢဒိၣ် 10 ညါန့ၣ် ပာ်ဖျါထီၣ်ဝဲဒၣ် ပကစၢ်သးဘိယ့ၣ်ၡူးခရံာ်အတၢ်လဲၤဒိးတ့ဒိးဖျီ အတၢ်လဲၤဖျီတၢ်လၢသဝီကၤနါ ဝ့ၢ်ကၤနါညါပူၤ, ဒီးအဝဲအံၤဒီး တၢ်အီၣ်တၢ်အီသ့ၣ်တဖၣ် ဒီးလီၤဆီဒၣ်တၢ် စပံးထံန့ၣ်လၢာ်ဝဲဒၣ် ဒီးကစၢ်သးဘိယ့ၣ်ၡူးခရံာ် မၤတၢ်လီၤလးလီၤ. တၢ်တ့တၢ်ဖျီန့ၣ် မ့ၢ်ဝဲ အခီပညီန့ၣ်န့ၣ် တၢ်အိၣ်မူအလၢအပှဲၤကတၢၢ်လီၤ. လၢတလးမုၢ်ပိာ်မုၣ်ပိာ်ခွါအဂီၢ်မ့ၢ်ဂ့ၤ, အဝဲသ့ၣ်တဖၣ်န့ၣ် လီၢ်အသးအဂ့ၤကတၢၢ်, အတၢ်ဃံတၢ်လၤအိၣ်ကတၢၢ်, အတၢ်ထူးတၢ်တီၤအိၣ်ကတၢၢ်, မိၢ်ပၢ်ယဲန့ၣ် ဒီဆွေဒီမျိုးယဲန့ၣ် ပှၤလၢပှၤကွဲအီၤသ့ၣ်တဖၣ်စ့ၢ်ကီး မ့ၢ်ပှၤလၢအလီၢ်အလၤအဒိၣ်အထီ ဒီးဘၣ်ထွဲလိာ်သကိးသးအဘူးကတၢၢ်ယဲန့ၣ်န့ၣ် အဃိသတးန့ၣ်န့ၣ်ဒီး အဝဲန့ၣ်န့ၣ် မ့ၢ်ဝဲဒၣ်တၢ်အိၣ်မူအတၢ်လၢတၢ်ပှဲၤအဒိၣ်ကတၢၢ်လီၤ. တၢ်အီၣ်တၢ်အီသ့ၣ်တဖၣ်စ့ၢ်ကီး တၢ်သူၣ်ခုသးခု သူၣ်ဖှံသးညီ သူၣ်ဝံၣ်သးဆၢ ပှၤကမျၢၢ်သးစၢ်ဖိသၣ်ယဲခဲလၢာ်ခဲဆ့န့ၣ် သူၣ်ခုသးခု သူၣ်ဖှံသးညီန့ၣ်လီၤ. အဝဲဒ်န့ၣ်အသိးလီၤ. စီၤပၤစီၤၡလိၤမိၣ်အတၢ်ဒိးတ့ဒိးဖျီအသးဒီး အဲၤကူပတူးအနီၢ်ပၤမုၣ်မ့ၢ်တၢ်သးခုအဒိၣ်ကတၢၢ်အံၤန့ၣ်လီၤ. အဃိသတးန့ၣ်ဒီး လၢတၢ်အိၣ်သးတၢ်မၤအသးအဖီခိၣ်ဝဲန့ၣ်န့ၣ် ပှၤကွဲးထါဝဲဒၣ်ကွဲးဝဲဒၣ် လၢအခီပညီန့ၣ် မ့ၤၡံယၤအတၢ်ဒိးတ့ဒိးဖျီအသးအဂ့ၢ် လၢဆၢကတီၢ်လၢကဟဲဆူညါ ဝဲယွၤဒီးအပှၤဂီၢ်မုၢ်အတၢ်ဒိးတ့ဒိးဖျီအသးအဂ့ၢ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် မ့ၤၡံယၤယွၤပစီၤပၤဃံလၤဒိၣ်တၢၢ်မ့ၢ်ဒၣ်နၤ အခီပညီန့ၣ်န့ၣ် မ့ၤၡံယၤန့ၣ်န့ၣ် အဝဲန့ၣ်မ့ၢ်ယွၤမ့ၢ်စီၤပၤ, ဒီးအဝဲမ့ၢ်ပှၤလၢအဃံလၤဒိၣ်ကတၢၢ်အံၤန့ၣ်လီၤ. အဆၢဖိ 1 ဒီးအဆၢဖိ 10 လီၤ. အဝဲန့ၣ်လၢဖုမ့ၢ်စံၣ်အီၤန့ၣ် ထါဝဲန့ၣ်တဲဒၣ် တၢ်အဲၣ်အီၤတၢ်သးဝံၣ် လၢတၢ်အခိၣ်အဂီၢ် စီၤကိရးအဖိခွါအသိၣ်တၢ်လၢဖီဒ့ၣ်ညါ အဝဲအဆၢဖိ 1 ဒီး 10 န့ၣ်စံးဝဲဒၣ် ယသးပၢၢ်ထီၣ်လၢတၢ်ဂ့ၤတမံၤ, ယကစံၣ်တဲၤတဲလီၤ, ယမၤတၢ်လၢစီၤပၤလီၤ. ယပျ့ၤမ့ၢ်ပှၤလၢအကွဲးလံာ်ချ့တဂၤအထိၣ်ဒံးလီၤ. နဃံန့ၢ်နလၤန့ၢ်ပှၤကညီဖိတက့ၢ်လီၤ. တၢ်ဃံတၢ်လၤ လူလီၤအသးလၢနပျုၤအလိၤလီၤ. မၤသးဒ်န့ၣ်ဒီး ယွၤဆိၣ်ဂ့ၤနၤလီၤထူလီၤယိာ်လီၤ. အဃိသတးန့ၣ် ပှၤကွဲးထါန့ၣ်န့ၣ် အဝဲကွဲးဒၣ် တမ့ၢ်ထဲလၢတၢ်တ့တၢ်ဖျီအမူးအတၢ်သးခုဘၣ်. မ့ၢ်တခီန့ၣ်န့ၣ် ကစၢ်ယွၤအမူး ကစၢ်ယွၤမ့ၢ်တၢ်ဒ်လဲၣ်, မ့ၤၡံယၤမ့ၢ်တၢ်ဒ်လဲၣ်န့ၣ် အဝဲကွဲးဒီးပာ်ဖျါဝဲလီၤ. အဝဲစံးဝဲဒၣ်လၢယသးပၢၢ်ထီၣ် လၢတၢ်ဂ့ၤတမံၤ, အခီပညီန့ၣ်န့ၣ် ပမ့ၢ်ကွဲးထါအၢတၢ်အီၤန့ၣ်န့ၣ် အဝဲပသန့ၤထီၣ်ပသးလၢတၢ်ဂ့ၢ် လၢအရ့ဒိၣ်ဝဲ, အရ့ဒိၣ်ဝဲ လၢပဘၣ်လဲၤခီဖျိပဝဲဒၣ်ကီကီခဲခဲ, ဘၣ်ဆၣ်က့လၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ်န့ၣ် ကွဲးထါလီၤ. အဃိသတးန့ၣ်န့ၣ် အခဲအံၤပှၤကွဲးထါတဂၤစ့ၢ်ကီးန့ၣ် စီၤကိရးအဖိခွါစ့ၢ်န့ၣ် အဝဲကွဲးထါလၢတၢ်ဂ့ၢ် လၢအမၤအသးအဂၢၢ်အကျၢၤ လၢအဟဲစိာ်တၢ်သူၣ်ခုသးခုအဖီခိၣ်န့ၣ်ဒီး အဝဲအသးလိၣ်ထီၣ် လၢကကွဲးဝဲဒၣ် ထါလၢအဘၣ်ဃးဒီးမ့ၤၡံယၤအတၢ်ဒိးတ့ဒိးဖျီအသး, ယသးပၢၢ်ထီၣ်လၢတၢ်ဂ့ၤတမံၤ, ပသးပၢၢ်ထီၣ်စ့ၢ် ပသးန့ၣ်ဒီးသူၣ်ပိၢ်သးဝး တၢ်ဟဲယွၤထီၣ် တၢ်ဟဲပၢၢ်ထီၣ် တၢ်ဟဲအိၣ်ထီၣ်လၢပပူၤ, တဘျီဃီပမ့ၢ်တမၤဘၣ်န့ၣ်ဒီး ပအိၣ်တကဲဝဲနီၤ, အဝဲပအဲၣ်ဒိးဂဲၤဆၢထၢၣ်တဘျီဃီဒီးမၤအီၤ လၢမနၤခီမ့ၢ်လၢဖးဖီမုၢ်မ့ၢ်ဂ့ၤ ဒ်န့ၣ်အသိးစ့ၢ်န့ၣ်နီၤ, တၢ်ကီတၢ်ခဲတၢ်တံာ်မုၢ်တံာ်တာ်မ့ၢ်အိၣ်စ့ၢ်န့ၣ် ပအဲၣ်ဒိးမၤ, အဃိသတးယသးပၢၢ်ထီၣ်လၢတၢ်ဂ့ၢ်တမံၤ ကစံၣ်တဲၤတဲလီၤ ယမၤတၢ်လၢစီၤပၤလီၤ. အခီပညီန့ၣ် အဝဲကစံၣ်တဲၤတဲလီၤလၢအတၢ်သးဝံၣ် လၢအဝဲသးဝံၣ်ဝဲလၢစီၤပၤကစၢ်ယွၤအဂီၢ်န့ၣ်လီၤ. ယပျ့ၤမ့ၢ်ပှၤလၢအကွဲးလံာ်ချ့တဂၤအထိၣ်ဒံးလီၤ. ယဃ့လၢ်လၢ်န့ၣ် ပှၤကညီဖိတက့ၢ်လီၤ. အခီပညီန့ၣ်န့ၣ် အခီပညီန့ၣ်န့ၣ် စီၤပၤစီၤၡလိၤမိၣ်အတၢ်ဒိးတ့ဒိးဖျီအသး မ့မ့ၢ်တၢ်လၢအဃ့အလၤအဃိသတးန့ၣ် တၢ်လၢကစၢ်ယွၤ ပကစၢ်သးဘိယ့ၣ်ၡူးခရံာ်မ့ၣ်ၡံယၤ အဝဲအံၤန့ၣ် အ wedding ဝဲန့ၣ်န့ၣ် ကမ့ၢ်တၢ်လၢအဃ့အလၤဒိၣ်န့ၢ်ပှၤကညီလီၤ. နဃ့လၢ်လၢ်လူလီၤနသးလၢနပျုၤအလိၤလီၤ. မၤသးဒ်န့ၣ်ဒီး ယွၤဆိၣ်ဂ့ၤနၤလီၤထူလီၤယိာ်လီၤ. လၢမ့ၣ်ၡံယၤ ပကစၢ်သးဘိယ့ၣ်ၡူးခရံာ်အတၢ်စံးတၢ်ကတိၤ အတၢ်သိၣ်က့ၤသီက့ၤမ့ၢ်ဂ့ၤ, အတၢ်စံၣ်တဲၤတဲလီၤမ့ၢ် အတၢ်မၤဘျါက့ၤမ့ၢ် အတၢ်အဲၣ်တၢ်ကွံ တၢ်ကဟုကယာ်မ့ၢ်ဂ့ၤ, တၢ်ဝဲဆၢန့ၣ်န့ၣ် အဝဲအံၤန့ၣ် တၢ်ဃ့တၢ်လၤန့ၣ် လူလီၤအသးလၢအထးခိၣ်အတၢ်ကတိၤအလိၤ, မၤသးဒ်န့ၣ်ဒီး ယွၤဆိၣ်ဂ့ၤနၤ လီၤထူလီၤယိာ်အံၤန့ၣ်လီၤ. အဝဲမ့ၢ်တၢ်ပာ်ဖျါထီၣ် မ့ၣ်ၡံယၤစီၤပၤအတၢ်ဃ့တၢ်လၤအံၤန့ၣ်လီၤ. ဒီးတၢ်မၤလိခံမံၤတမံၤအံၤန့ၣ်န့ၣ် မ့ၢ်ဖဲအဆၢဖိ 3 ပၢၢ်လၢ 5 လီၤ. အဆၢဖိ 3 ပၢၢ်လၢ 5 န့ၣ်န့ၣ် တီလိၤဟူညီၣ်ပှဲၤသးစူၤ ဒုၣ်ဒါဂီၢ်မုၢ်ပျံၤသကုၤ, အခီပညီန့ၣ် မ့ၣ်ၡံယၤစီၤပၤန့ၣ် မ့ၢ်စီၤပၤလၢအိၣ်ဒီးတၢ်တီတၢ်လိၤ တၢ်ကဟုကညီၢ် ဒီးအဝဲအိၣ်စ့ၢ်ကီးဒီးတၢ်သူၣ်စူၤသးစူၤ, တၢ်မ့ၢ်တၢ်တီတၢ်သူၣ်စူၤသးစူၤဒီးအဒုၣ်အဒါဒီးပှၤဂီၢ်မုၢ်အံၤန့ၣ် ပျံၤအီၤခဲလၢာ်ခဲဆ့လီၤ. ပျံၤအီၤသကုၤဆးဒးအံၤန့ၣ်လီၤ. အဆၢဖိ 3 ပၢၢ်လၢ 5 လီၤ. ကံတု အဝဲန့ၣ်စံးဝဲဒၣ်လၢ အဝဲန့ၣ်စံးဝဲဒၣ်လၢ ကံတု နနးလၢနက့ၣ်ဒုၣ်အလိၤ, တၢ်ဒိၣ်တၢ်ဆူၣ်ဧၢ, အိၣ်ဒီးနလၤကပီၤနကဟုကညီၢ်တက့ၢ်. အခီပညီန့ၣ်န့ၣ် ကံတုအနးလၢအက့ၣ်ဒုၣ်အလိၤ, အဝဲန့ၣ်န့ၣ် ready to fight လီၤ. အခီပညီန့ၣ် အိၣ်ဒီးတၢ်သးဒူ, အိၣ်ဒီးတၢ်ဂံၢ်တၢ်ဘါ, အိၣ်ဒီးတၢ်စုကဝဲၤ တၢ်ပ့ၢ်တၢ်ဆှါ လၢအဝဲကဒုးတၢ်အဂီၢ်နီၤ. အဃိသတးန့ၣ် တဲဒၣ်လၢ ကံတုနနးလၢနက့ၣ်ဒုၣ်အလိၤ တၢ်ဒိၣ်တၢ်ဆူၣ်ဧၢ, အိၣ်ဒီးနလၤကပီၤဒီးနကဟုကညီၢ်တက့ၢ်. ဒီးဘီၣ်ထီၣ်ညီထီၣ်ဒီးဒိးတၢ်ဒီးနကဟုကညီၢ်လၢတၢ်မ့ၢ်တၢ်တီဒီးတၢ်သူၣ်စူၤသးစူၤဒီးတၢ်တီတၢ်လိၤအဃိတက့ၢ်. အဃိသတးန့ၣ် မ့ၢ်ပှၤတဂၤလၢအဃံအလၤ အိၣ်ဒီးအဂံၢ်အဘါ အိၣ် ready အသးလၢအခီပညီန့ၣ်န့ၣ် ကမၤတၢ်လၢတၢ်တီတၢ်လိၤတၢ်ကဟုကညီၢ် ဒီးမၤတၢ်စ့ၢ်ကီးတၢ်လၢတၢ်သူၣ်စူၤသးစူၤအဃိန့ၣ်တက့ၢ်, အဃိတက့ၢ်. ဒီးနစုထွဲကသိၣ်လိနၤလၢတၢ်မၤပျံၤတၢ်တဖၣ်န့ၣ်လီၤ. အဃိသတးန့ၣ် တၢ်လၢကစၢ်ယွၤမၤတၢ်ယဲန့ၣ်န့ၣ် အဝဲသိၣ်လိပှၤဂီၢ်မုၢ်သ့ၣ်တဖၣ်လၢကပျံၤကစၢ်ယွၤလီၤ. နပျၢ်အကနၣ်အ့ၣ်တၢ်လၢစီၤပၤအဒုၣ်အဒါအသးကံၢ်ပူၤ ပှၤဂီၢ်မုၢ်လီၤဃံၤလၢနဖီလာ်လီၤ. အဃိသတးန့ၣ်န့ၣ်ဒီး မ့ၣ်ၡံယၤအိၣ်ဒီးတၢ်ဃံတၢ်လၤ အိၣ်ဒီးအတၢ်ဂံၢ်တၢ်ဘါ အတၢ်တီတၢ်လိၤ ဒီးအစိကမီၤလၢကဒုးလီၤဃံၤဝဲဒၣ်အဒုၣ်အဒါသ့ၣ်တဖၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ် မ့ၢ်ဝဲဒၣ်စီၤပၤကူသိးပှဲၤနၢမူ ပၢ်မုၢ်ဆၢထၢၣ်အိၣ်ဖ့ၣ်ထူ, အခီပညီန့ၣ် အဝဲသ့ၣ်ကဒိးတ့ဒိးဖျီသး အိၣ်ဒီးတၢ်ဃံတၢ်လၤဒီးစီၤပၤတဂၤန့ၣ် အဝဲဒၣ်အိၣ်ဒီးတၢ်ဂံၢ်တၢ်ဘါ တၢ်ဃံတၢ်လၤအသိးန့ၣ်ဒီး ခဲအံၤန့ၣ်န့ၣ် အဝဲအကူသိးဆၢန့ၣ်န့ၣ် မၤဝဲဒီးတၢ်နၢမူနၢဆှီဆၢန့ၣ်လီၤ. နၢမူနၢဆှီ အခီပညီန့ၣ်န့ၣ် လၢတၢ်တ့တၢ်ဖျီအဂီၢ် ဒီးနီၢ်ပၤမုၣ်အီၤန့ၣ် အိၣ်ဒီးအသူးအသ့ၣ်အလၤကပီၤ ဒီးဆၢထၢၣ်ဝဲဒၣ်လၢ ထူ အိၣ်ဖ့ၣ်ထူ, အဝဲန့ၣ်ဆၢထၢၣ် နီၢ်ပၤမုၣ်ဆၢထၢၣ်လၢစုထွဲလၢအိၣ်ဖ့ၣ်ထူ, အိၣ်ဖ့ၣ်အထူပူၤလီၤ. အခီပညီန့ၣ်န့ၣ် အိၣ်ဒီးအခီပညီအတၢ်ထူးတၢ်တီၤ နီၢ်ပၤမုၣ်စ့ၢ်ကီးန့ၣ် အိၣ်ဒီးအတၢ်ထူးတၢ်တီၤအတၢ်လၤကပီၤသ့ၣ်တဖၣ်န့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဖဲအဆၢဖိ 6 ပတုၤလၢ 9 န့ၣ်လီၤ. အဆၢဖိ 6 ပတုၤလၢ 9 န့ၣ်စံးဝဲဒၣ်, နလီၢ်ပစိာ်ယွၤဧၢ, အိၣ်ဝဲအစိၤစိၤဃၣ်ဃၣ်လီၤ. နဘီမုၢ်အနီၣ်ထိးစီၤပၤန့ၣ် အဝဲန့ၣ် scepter နီၣ်ထိးစီၤပၤစံးန့ၣ် အဝဲန့ၣ်စီၤပၤန့ၣ်အိၣ်ဒီးအခီပညီန့ၣ် အနီၣ်ထိးအစ့ၣ်လိန့ၣ် နီၣ်ထိးစီၤပၤဝဲန့ၣ်န့ၣ် မ့ၢ်တၢ်တီတၢ်လိၤအနီၣ်ထိးလီၤ. အခီပညီန့ၣ် စီၤပၤန့ၣ်န့ၣ် မ့ၢ်အဲၣ်ဒိးဒီးအဝဲန့ၣ် ညိၣ်လီၤတၢ်လၢအနီၣ်ထိးဝဲန့ၣ် ဒ်န့ၣ်အသိးနီၤ. နီၣ်ထိးစီၤမ့ၢ်တၢ်တီတၢ်လိၤအနီၣ်ထိးလီၤ. နအဲၣ်တၢ်တီဒီးနသးဟ့တၢ်အၢလီၤ. မၤသးဒ်န့ၣ်ဒီးယွၤဧၢ, နကစၢ်ဖှူနၤဒီးတၢ်သးခုအသိလၢနတံၤသကိးအဖီခိၣ်လီၤ. အဝဲန့ၣ်န့ၣ် အိၣ်ဒီးကစၢ်ယွၤအတၢ်နၢမူနၢဆှီသ့ၣ်တဖၣ်, အဝဲလၢမ့ၡံယၤ လၢတံၤသကိးအဖီခိၣ်လီၤ. မူရၤဒီးအစၢၢ်, ဒီးကဒါနၤအဖံးန့ၣ်, မ့ၢ်နကူနသိးခဲလၢာ်လၢနူၢ်ကဆီမဲအပူၤ ဖဲပှၤဒုးသးခု, ပှၤဒုးသူၣ်ခုသးခုနၤလီၤ. အဃိသတးန့ၣ် လၢနူၢ်လၢဘၣ်တၢ်မၤလၢကဆီမဲညါအပူၤန့ၣ်န့ၣ်, အိၣ်ဒီးအဝဲတၢ်ကူတၢ်သိးအဃံလၤ, အက့ၢ်အဂီၤဃံလၤ, ဒီးဘၣ်တၢ်နၢမူနၢဆှီလၢမူရၤအစၢၢ်ကဒါနၤ, အဝဲဆၢန့ၣ် မ့ၢ်တၢ်လၢအခီပညီန့ၣ် မၤသူၣ်ခုသးခုသူၣ်ဖှံသးညီတၢ်အံၤန့ၣ်လီၤ. ဒီးစီၤပၤအဖိမုၣ်တဖၣ်အိၣ်ဝဲလၢနပှၤလၤကပီၤတဖၣ်အကျါလီၤ. နီၢ်ပၤမုၣ်န့ၣ် အခီပညီန့ၣ် တုၤတၢ်တ့တၢ်ဖျီဒီးအဝဲအံၤန့ၣ်န့ၣ်, ဒီးတလးမူးပိာ်မုၣ်အတံၤသကိးသ့ၣ်တဖၣ်န့ၣ်လီၤ. အဝဲစီၤပၤအဖိမုၣ်ဆၢန့ၣ်န့ၣ် အိၣ်ဆၢထၢၣ်ဝဲလၢအလၤကပီၤဖိအကျါလီၤ. နီၢ်ပၤမုၣ်န့ၣ် ဆၢထၢၣ်လၢနစုထွဲလၢအိၣ်ဖ့ၣ်အထူပူၤန့ၣ်လီၤ. အဝဲအဃိသတးန့ၣ်ဒီး အဝဲအံၤန့ၣ်န့ၣ် မ့ၢ်ဝဲဒၣ် wedding အခီပညီတၢ်ကမၤအသး အိၣ်ဒီးအက့ၢ်အဂီၤအဃံလၤအလုၢ်အပှ့ၤသ့ၣ်တဖၣ်အံၤန့ၣ်လီၤ. တၢ်မၤလိလွံၢ်မံၤတမံၤန့ၣ် စီၤပၤသးမုာ်မုၢ်ဘူၣ်ဘါ ပှၤဂီၢ်မုၢ်ဆၢန့ၣ်န့ၣ် ဘူၣ်ထီၣ်ဘါထီၣ်လီၤ. စီၤပၤအသးမုာ်, စီၤပၤဘၣ်သးမုာ်ဘူၣ်ဘါ ဘၣ်ဘျုးသးခုဒီဘ့ၣ်ညါ, အဃိသတးန့ၣ် ပှၤဟီၣ်ခိၣ်ဖိခဲလၢာ်ခဲဆ့ ဟီၣ်ခိၣ်ဒီတဘ့ၣ်ညါန့ၣ်န့ၣ် ဘၣ်ဘျုးသးခုလီၤ. စီၤပၤဘၣ်သးမုာ်ဘူၣ်ဘါ ဘၣ်ဘျုးသးခုဒီဘ့ၣ်ညါအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 10, ပတုၤလၢအဆၢဖိ 17 လီၤ. အဆၢဖိ 15 န့ၣ် စံးဝဲဒၣ်, ဒိကနၣ်, ဖိမုၣ်ဧၢ, ဒီးကွၢ်ဒိကနၣ်, ဒီးသးပ့ၤနီၣ်နပှၤဂီၢ်မုၢ်ဒီးနပၢ်အဟံၣ်တက့ၢ်. ခီပညီန့ၣ်န့ၣ် နီၢ်ပၤမုၣ်အံၤန့ၣ် ဘၣ်ဟဲဒၣ်လၢအဲၤကူပတူးန့ၣ်လီၤ. စီၤပၤကဘၣ်အသးလၢနဃံနလၤလီၤ. အဂ့ၢ်ဒ်အံၤ, အဝဲဒၣ်န့ၣ် မ့ၢ်နကစၢ်လီၤ. ဒီးဘူၣ်ထီၣ်ဘါထီၣ်အီၤတက့ၢ်. ဒီးစိာ်အဖိမုၣ်အိၣ်ဒီးအခိၣ်ဖး အပှၤထူးပှၤတီၤလၢပှၤဂီၢ်မုၢ်အကျါန့ၣ် ကဃ့ဘၣ်ဘျုးလၢနမဲာ်ညါလီၤ. ခီပညီန့ၣ်န့ၣ် အိၣ်ဒီးတၢ်ဟ့ၣ်, တၢ်ထူးတၢ်တီၤအတၢ်ဟ့ၣ်ဆၢန့ၣ်လီၤ. တၢ်ဘူၣ်ထီၣ်ဘါထီၣ် ဒီးပှၤလၢအိၣ်လၢလီၢ်ယံၤ စိာ်စံဒိၣ်ဆၢန့ၣ် ဖဲအခ့အခါဆၢကတီၢ်န့ၣ်န့ၣ် မ့ၢ်တၢ်လီၢ်လၢအခီပညီန့ၣ်န့ၣ် အိၣ်ပှဲၤဒီးတၢ်ထူးတၢ်တီၤတၢ်လၤတၢ်ကပီၤန့ၣ်လီၤ. အဆၢဖိ 13 န့ၣ် စံး စီၤပၤအဖိမုၣ်န့ၣ် အဲၣ်ဒိးအလၤကပီၤခဲလၢာ်လၢအပူၤလီၤ. အကူအသိး မၤသးဒ်ကျီၢ်ကျဲ ဒီးလုၢ်လီၤ. အခီပညီန့ၣ်န့ၣ် အဝဲန့ၣ်န့ၣ် အကူအသိးန့ၣ် ဘၣ်တၢ်ဆးကံၢ်ဆးကဲအီၤ ဂ့ၤဒိၣ်မးလီၤ. ဒီးဆှၢအီၤဆူစီၤပၤအအိၣ် ဒီးအကူအသိးကံၢ်ဃ့လီၤ. ပှၤမုၢ်လိၣ်ဘိတဖၣ်အတံၤသကိး လၢအပိာ်အခံန့ၣ် တၢ်ကဒုးဟဲအီၤဆူနအိၣ်လီၤ. တၢ်ကဆှၢအီၤလၢတၢ်သးခုဒီးလၢတၢ်သူၣ်ဖှံသးညီ ကဟဲနုာ်ဆူစီၤပၤအနုာ်ပူၤလီၤ. လၢနပၢ်တဖၣ်အလီၢ် နဖိတဖၣ်ကအိၣ်ဝဲလၢနပၢ်နကပာ် လၢပဒိၣ်တဖၣ်လၢဟီၣ်ခိၣ်ဒီဘ့ၣ်ညါအပူၤလီၤ. အခီပညီန့ၣ်န့ၣ် လၢတၢ်ဟဲလီၤစၢၤန့ၣ်လီၤ. စီၤပၤတဖၣ်အလီၢ်န့ၣ် အဝဲန့ၣ်ဖိလံၤဆၢန့ၣ်န့ၣ် အဝဲဆၢန့ၣ်န့ၣ် ကအိၣ်ထီၣ်ဝဲဒၣ်ပဒိၣ်တဖၣ် အဝဲကကဲထီၣ်ပဒိၣ်ပပှၢ်သ့ၣ်တဖၣ်လၢ ဟီၣ်ခိၣ်ဒီဘ့ၣ်ညါအပူၤလီၤ. ယကဒုးသ့ၣ်နီၣ်ထီၣ်က့ၤနမံၤ လၢပှၤအစိၤအဃၣ်ခဲလၢာ်လီၤ. မၤသးဒ်န့ၣ်ဒီး ပှၤဂီၢ်မုၢ်ကစံးထီၣ်ပတြၢၤနၤ အစိၤစိၤအဃၣ်ဃၣ်လီၤ. အဝဲန့ၣ်န့ၣ် မ့ၢ်စီၤပၤလၢအိၣ်ဒီးတၢ်ဃံတၢ်လၤ ဒီးတၢ်ဒိးတ့ဒိးဖျီအသး အဝဲန့ၣ်ပာ်ဖျါထီၣ်ဝဲဒၣ် အခီပညီန့ၣ်န့ၣ် မ့ၡံယၤ အတၢ်ဟဲ ဒီးအတၢ်ဟံးန့ၢ်က့ၤအပှၤဂီၢ်မုၢ်သ့ၣ်တဖၣ် ဒီးအတၢ်မ့ၢ်က့ၤတၢ်တမံၤဃီ ဒီးပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ဖှ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ထါတံၢ်အံၤန့ၣ် ဒုးသ့ၣ်နီၣ်ထီၣ်က့ၤပှၤ လၢစီၤလိၤစီၤပၤ ဒီးစီၤပၤဖိခွါဒီးနီၢ်ပၤမုၣ်သ့ၣ်တဖၣ် တၢ်ဒိးတ့ဒိးဖျီအသး အိၣ်ဒီးအဃံလၤ အိၣ်ဒီးအလၤကပီၤ အိၣ်ဒီးတၢ်ထူးတၢ်တီၤအသိးန့ၣ်ဒီး ပှၤဂီၢ်မုၢ်ဆၢန့ၣ် ဘူၣ်ထီၣ်ဘါထီၣ်မၤလၤကပီၤအဂ့ၢ်ဒ်အံၤ မ့ၢ်အကစၢ်မ့ၢ်အစီၤပၤလီၤ. လၢတၢ်န့ၣ်အဃိသတးဒီး ပသ့ၣ်ညါ ပနာ်လၢမ့ၡံယၤကဟဲဝဲ, ဒီးအဝဲဒၣ်ကတ့ကဖျီက့ၤအသးဒီး ဒ်လံာ်မးသဲအဆၢဒိၣ် 25 တလးမူးပိာ်ခွါ လၢအကဟဲဒီးဒိးတ့ဒိးဖျီအသး ဒီးကဟံးန့ၢ်က့ၤတလးမုၢ်ပိာ်မုၣ် လၢအမ့ၢ်ဝဲဒၣ်တၢ်အိၣ်ဖှိၣ်အသိးန့ၣ် ကစၢ်ယွၤဧၢ, တၢ်ခဲလၢာ်မၤသးအိၣ်ဒီးအဃံအလၤ အိၣ်ဒီးအလၤကပီၤအသိးန့ၣ်ဒီး မုၢ်တနံၤ အဝဲန့ၣ် ပကအိၣ်ဘၣ်က့ၤလၢယွၤအနူၢ် ယွၤအဘီအမုၢ် ဒီးယွၤအတၢ်သူၣ်ခုသးခုအပူၤကသ့ဒၣ်ဝဲန့ၣ် မၤစၢၤက့ၤပှၤ, ဒီးဆိၣ်ဂ့ၤက့ၤ မုၢ်မဆါတနံၤအံၤ ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, ဒီးပနာ်လၢပကမၤဘၣ်ခရံာ်အိၣ်ဖျဲၣ်ပှဲၤဒီးတၢ်သူၣ်ခုသးခုသူၣ်ဖှံသးညီလီၤ. တၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်တလၢတပှဲၤ တၢ်တတုၤထီၣ်ထီၣ်ဘး တၢ်လီၤဘှံးလီၤတီၤ မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ်ဒီး တနံၤဘၣ်တနံၤ တနံၤဘၣ်တနံၤ ပမၤလိဘၣ်ကစၢ်ယွၤကလုၢ်ကထါလၢတၢ်သးခုအပူၤအသိးန့ၣ်ဒီး မုၢ်နံၤမုၢ်သီခဲကဒီးဆူညါ ကစၢ်ဆှၢပှၤနံၤတနံၤန့ၣ် ပကမၤလၢာ်က့ၤဝဲဒၣ်လၢ Joy to the World ဟီၣ်ခိၣ်အတၢ်သးခု ဒီးမူခိၣ်ကလူးသ့ၣ်တဖၣ် သူၣ်ဝံၣ်သးဆၢတၢ်အသီၣ်သ့ၣ်တဖၣ်အဃိကသ့န့ၣ် မၤစၢၤက့ၤပှၤ ဆိၣ်ဂ့ၤက့ၤပှၤကလုာ်ပှၤကညီ လၢတၢ်ဒုးတၢ်ယၤအပျီ တၢ်ဃ့ၢ်မှံဟးဖျိးအလီၢ်ကျဲ ဒီးတၢ်လီၢ်တတီၤလၢ်လၢ် ကစၢ်ကအိၣ်ဒီးကစၢ်အစိကမီၤကလဲၤတၢ် ကစၢ်ဆှၢ ကစၢ်ကသးကညီၤဝဲ ကစၢ်ကဟုကလံၣ်ကယာ်ဘၢ ကစၢ်ကမၤဘျါက့ၤ ဒီးကစၢ်ယွၤကမၤမုာ်က့ၤ ဒီးကစၢ်ပာ်တၢ်လီတၢ်ကပီၤတၢ်စိတၢ်ကမီၤသ့ၣ်တဖၣ်လၢအဝဲသ့ၣ်အဖီခိၣ်ဒီးဒုၣ်ဒါသ့ၣ်တဖၣ် သုတမၤနၢၤအီၤတဂ့ၤန့ၣ် မၤစၢၤက့ၤ ဒီးဆိၣ်ဂ့ၤက့ၤသုးမုၢ်သံၣ်ဘိ ဒီးသုးခိၣ်သုးနၢ် ဒီးသုးဖိသံၣ်ဖိသ့ၣ်တဖၣ် ကစၢ်ကွၢ်က့ၤအဝဲသ့ၣ်တဖၣ် ဒီးဆိၣ်ဂ့ၤက့ၤစ့ၢ်ကီးကလုာ်အဒူၣ်အဆံးသ့ၣ်တဖၣ်ခဲလၢာ်ခဲဆ့ ကပှဲၤဒီးတၢ်ဂံၢ်တၢ်ဘါကပာ်ဒိၣ်ယွၤ ကသန့ၤသးလၢကစၢ်ယွၤပှၤကဆ့ၣ်ဖိ ပှၤဆီဖိ ဒီးပှၤကယၤဖိ ဒီးပှၤတလၢၤဖိ ပှၤရခၢၣ်ဖိ ပှၤယိၤဖိသ့ၣ်တဖၣ်ခဲလၢာ် ကစၢ်ကွၢ်က့ၤပှၤ ကစၢ်ထံဖိကီၢ်ဖိသ့ၣ်တဖၣ် လၢအကူၣ်ထီၣ်ဖးလီၤတၢ် လၢကထီဒါက့ၤတၢ်သ့ၣ်တဖၣ်စ့ၢ်ကီးန့ၣ်ဒီး ကစၢ်ကအိၣ်ဒီးအဝဲသ့ၣ်တဖၣ် ဒီးကမ့ၢ်တၢ်ခဲလၢာ်ခဲဆ့န့ၣ် ကမ့ၢ်လၢတၢ်တီတၢ်လိၤတၢ်ဂ့ၤထီၣ်ဝါထီၣ်က့ၤအဂီၢ် ဒီးပကလဲၤဘၣ်ဆူညါပှဲၤဒီးတၢ်သူၣ်ခုသးခုကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.